Hello, hello, hello. ပပှၤကလုာ်ကညီဖိနီၤ, ကီၢ်ချၢကီၢ်ပူၤ, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤဒီး, တဂီၤဝဲအံၤ မံကဆံတစဲးခံတစဲးဖိ, ဒီးဒိးန့ၢ်ဘၣ်တၢ်ကစီၣ်ဒီးစဲးခံဘၣ်တစဲးဖိ, အဃိဒီးတချုးလၢပလဲၤတဆူ တၢ်ကစီၣ်ဒံးဘၣ်ဒီး ပကတဲလၢန့ၣ် ပကဒိးနၤသုကီၢ်အံၤမ့ၢ်ပထံပထံပကီၢ်နီၤ. ဂီၤနံၤဟါလၢအဂ့ၤလီၤ. ပှၤကလုာ်ထံချၢကီၢ်ချၢထံလီၢ်ကီၢ်ပူၤနီၤ, တဂီၤဝဲအံၤဒိးန့ၢ်ဘၣ်တၢ်ကစီၣ်လီၤတံၢ် လၢဘၣ်ထွဲလၢ လုၢ်ဒိၣ်စိကီၢ်ဆၣ် လၢကဘီယူၤ ဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ်နီၤ, ယဒိးန့ၢ်ဘၣ်က့ၤဒီး ပကတဲလၢန့ၣ် တၢ်ဘၣ်ဒိဘၣ်ထံး ဒီးပှၤသံ, မ့မ့ၢ်ပှၤသံဒ်ယတပာ်ဖျါတၢ်ဘၣ်, ဒီးပှၤလၢအဲၣ်ဒိးထံၣ်, ဒီးပှၤလၢအဲၣ်ဒိးသ့ၣ်ညါဟီန့ၣ်ဒီး ဟဲဃ့န့ၢ်ယၤလၢ Messenger န့ၣ်ဒီး ယကဆှၢန့ၢ်သုနီၤ, ဘၣ်ထွဲလၢ ပကတဲဒ်လဲၣ်န့ၣ် တၢ်ဘၣ်ဒိဘၣ်ထံးတဘျီအံၤမ့ၢ် ကီၢ်ရ့ၣ် ပကတဲလၢ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ် ကီၢ်သူလ့ၤ တဲဝဲဒၣ်နီၤ, အဃိန့ၣ် ယမ့ၢ်ဖျိးကီၢ်သူလ့ၤ တဖျိးဝဲဒံးဘၣ်, အဃိန့ၣ် မ့ၢ်ဘၣ်သူၣ်ဟ့သးဟ့ကီၢ်သူလ့ၤဝဲလၢကတၢၢ်အါလဲၤကီးကွဲးကီၢ်သူလ့ၤလီၤ, အဃိန့ၣ်မၤတဘၣ်ဘၣ်, နံၣ်သီန့ၣ် အသီ 10 နီၤ, အသီ 10 တလါဘ့ၣ် 2026, အသီ 10 နီၤ, ပှၤလ့ၤဖျုးအပြံဝဲဒၣ်, ဖဲလါ January အသီ 10 နီၤ 2026 အနံၣ်ဟါခီ 1 နၣ်ရံၣ် အမံးနံး 40 နၣ်ရံၣ်န့ၣ်ဝဲဒၣ်, အဆၢကတီၢ်ယသုးမီၤစိရိၤအကဘီယူၤ ဟဲတ့ၢ်လီၤ မ့ၣ်ပိၢ် အလီၢ်ကျိဝဲ အလီၢ် ဖျိဝဲကီၢ်ရ့ၣ် ဒဝဲၢ်ကီၢ်ဆၣ် လုၢ်ဒိၣ်စိ အဝဲၤလီၢ်တဘျီန့ၣ်လီၤ. ခီဖျိအသုး ခီဖျိလၢသုးမီၤစိရိၤအတၢ်ခးပနီၣ်ဝဲဒၣ်ကမျၢၢ်ဒီးပှၤလၢအဖီၣ်စုကဝဲၤတဖၣ် ဘၣ်အဃိ ဘၣ်သံဝဲဒၣ်ဖိသၣ် 2 နံၣ်တဂၤ, ဘၣ်ဒိဝဲဒၣ်ပိာ်မုၣ်ဃိးဂၤ ဒီးပိာ်ခွါတဂၤန့ၣ်လီၤ. KNU ကီၢ်ရ့ၣ်ဘျံးဒဝဲၢ်မး အဝဲလီၤ အဝဲဒၣ်သုးမီၤစိရိၤ ပဲာ်အၢပဲာ်သီ အဝဲဒၣ်သုးမီၤစိရိၤတဖၣ် လၢအခးပနီၣ်ဝဲဒၣ် ကမျၢၢ်ဒီးတုၤလၢ တဖီး တ စုကဝဲၤ တဖၣ် လၢအဘၣ်ဒုးကဲထီၣ်ဝဲဒၣ် တၢ်ပၢၢ်ဆၢသုးတဖၣ်န့ၣ်လီၤ. တၢ်ဆဲးကျိးရ့လိာ်ဒီးကမျၢၢ် ဒီးတၢ်ကစီၣ်ဘိးဘၣ်ရၤလီၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ်နီၤ. အဃိန့ၣ် အခဲနံၣ်မ့ၢ်ပဲာ်အၢပဲာ်သီလီၤမး, ကဘီယူၤဝဲဒုးဟဲခးတၢ်ဘျၢဘျီလံ, အခဲနံၣ်ဒုးပဲာ်အၢပဲာ်သီဝဲခဲလၢာ်နီၤ, ကဘီယူၤဒုးဟဲခးတၢ်တဘျၢဘျီလံ, ပယီၤသုးမီၤစိရိၤ အဝဲဒၣ်ဒိၣ်စိဒိၣ်ကမီၤဒီး သုးခိၣ်နကမၣ် သုးခိၣ်နကမၣ် သုးခိၣ်လၢစိရိၤဒီး ဘၣ်ဒိၣ်စိဝဲန့ၣ်, အဃိန့ၣ် ကီၢ်ရ့ၣ်ဘျံးဒဝဲၢ် သုးက့လွံၢ်ပဲာ်အၢ ကီၢ်ရ့ၣ်ဘျံးဒဝဲၢ်နီၤ, ခိၣ်နၢ်သ့ၣ်တဖၣ်ပဲာ်အၢပဲာ်သီဝဲဒၣ်ဒုၣ်ဒါ လၢအမ့ၢ်ဝဲပယီၤသုး, အဃိန့ၣ် အခဲနံၣ်မ့ၢ်ပဲာ်အၢပဲာ်သီဝဲလီၤ. အပဲာ်အၢပဲာ်သီဝဲလီၤ. အခဲနံၣ်မ့ၢ်ပဲာ်အၢပဲာ်သီဝဲလီၤ. လၢညါဒုး ပကတဲမးလၢ တၢ်အဂ့ၤခဲလၢာ်လီၤ. ကွၢ်လၢဒုၣ်ဒါ မၤတၢ်အဂ့ၤခဲလၢာ်လီၤ. ခဲနံၣ်မ့ၢ်ပဲာ်အၢပဲာ်သီဝဲလီၤ. ထံၣ်ဘၣ်လံ, အပဲာ်အၢပဲာ်သီဝဲလံနီၤဝဲဒုး အဃိန့ၣ် ဒ်သိးယဒိးန့ၢ်ဘၣ်တၢ်ကစီၣ်လၢ ပူၤကွံာ်ခီန့ၣ် တလီၤတံၢ်လီၤမံဘၣ်. လၢပှၤတဲလီၤတၢ်တဂၤလၢအဒိ video တဲလီၤတၢ်တလီၤတံၢ်ဘၣ်, ဘၣ်ဒိဃိးဂၤလၢအသံကန့ၣ်တဖျါတဘၣ် ခဲနံၣ်အံၤန့ၣ်, ဘၣ်ဒိဃိးဂၤအကျါပာ်ဃုာ်ဒီးပိာ်ခွါတဂၤ, အသံကန့ၣ်ဖိသၣ် 2 နံၣ်တဂၤ, အဝဲန့ၣ်ဂီၤဖီၣ်အိၣ်လီၤ. သုမ့ၢ်ဒိးထံၣ်ကဒီး သုဟဲထဲလၢ message ဒီး သုဃ့ကွၢ်သ့ဘၣ်တသ့, သုကသ့ၣ်ညါ, ဒီးသုကဆဲးကျၢဆဲးကျိးဘၣ် ဖိသၣ်ဝဲမတၤအမိၢ်လဲၣ် အပၢ်မတၤလဲၣ်, သုကသ့ၣ်ညါထွဲဖဲန့ၣ်လီၤနီၤ. ဘၣ်ဆၣ်န့ၣ်က့လၢအပူၤကွံာ်ယပာ်လီၤတၢ်ကစီၣ်လၢ လုၢ်ဒိၣ်စိကီၢ်ဆၣ်ဒီး ယလဲၤကွၢ်ကမၣ်လၢကစၢၢ်ဒိၣ်ကီၢ်ဆၣ်, ကဒိးဝံသးစူၤယၤနီၤ. တမံၤဂ့ၤတမံၤအိၣ်ခီန့ၣ် ပကတဲဒ်လဲၣ်န့ၣ်, လၢ ယဒိးန့ၢ်ဘၣ်တၢ်ကစီၣ်ခီန့ၣ်လၢ အသံယဲၢ်ဂၤ အဘၣ်ဒိအဂၤ 10 ဘျဲၣ်ညါတဲဝဲ, ဘၣ်ဆၣ်န့ၣ်က့ တလီၤတံၢ်ဘၣ် ယဃုသ့ၣ်ညါလီၤတံၢ်က့ၤဒီး ယဒိးန့ၢ်ဘၣ်ကဒီး တၢ် ကီၢ်ရ့ၣ်ဘျံးဒီးသုးက့လွံၢ်ရၤလီၤဝဲဒၣ် လံာ်တဘ့ၣ်, ထၢထီၣ်ဝဲ statement တဘ့ၣ်နီၤ, လၢဒၣ် အတၢ်ဘၣ်ဒိဘၣ်ထံးအဖီခိၣ် ဒီးအတၢ်သံတၢ်ပှၢ်အဖီခိၣ်နီၤ. အဃိန့ၣ် ယဒိးန့ၢ်ဘၣ်ဝဲဒၣ်န့ၣ်လီၤနီၤ. အဃိန့ၣ် အထံၣ်ဝဲဒၣ်ဒီး အပဲာ်အၢပဲာ်သီဝဲခဲအံၤလီၤ. ထံၣ်ဝဲလၢဒုၣ်ဒါန့ၣ် အၢဝဲသီဝဲလၢသုအိၣ်ဖီခိၣ်န့ၣ် သ့ၣ်ညါဝဲခဲအံၤလီၤ. ဒုၣ်ဒါခီန့ၣ် တၢ်အၢတၢ်သီန့ၣ် ဖးယံာ်လံ တသ့ၣ်ညါဝဲဘၣ်. သ့ၣ်ညါဝဲခဲအံၤလီၤ. အဃိန့ၣ် မ့မ့ၢ်လၢ ပကတဲဒ်လဲၣ်န့ၣ် လၢမ့မ့ၢ်လၢတၢ်ဂီၤတၢ်ဖီၣ်ဒုးန့ၣ် ပှၤဆှၢန့ၢ်ယၤထဲဒၣ်အမူလီၤ, အသံလီၤနီၤ, အမူဒုးတဖျါတၢ်ဘၣ်. ဘၣ်ဒိဘၣ်ထံးဒုး ဘၣ်ဒိဘၣ်ထံးဖးဒိၣ်ညါအံၤ ဒီး video န့ၣ် ယပာ်လီၤကီးမးလၢယ Facebook န့ၣ်နီၤ. အဃိန့ၣ် ပကတဲဒ်လဲၣ်န့ၣ် တၢ်ဘၣ်ဒိဘၣ်ထံးဒုး ဘၣ်ဒိဘၣ်ထံးဖးဒိၣ်ညါ, သုဝဲသ့ၣ်အတၢ်အကီၢ်ဆၣ်ဝဲၤဒဲးဧါ, အတၢ်သူၣ်ထီၣ်ဧါ. အဃိန့ၣ်ဒီး မ့ၢ်ဒၣ်တၢ်ဒုးသ့ၣ်ညါလၢ တုၤလီၤမံကတုၤဒ်လီၤနီၤ. ဒီးတဂီၤယဲၢ်တၢ်ကစီၣ်လၢအဂုၤအဂၤဒုး တပိာ်ထွဲဒၣ်အခံန့ၣ် အိၣ်ဒၣ်လၢဒၣ် လၢအပူၤကွံာ်န့ၣ် တၢ်ဘှ့ၣ်တၢ်ဘှီးမးနီၤ. ဆၢကတီၢ်ခဲန့ၣ်တုၤလၢ ပှၤမၤဝဲဒၣ်တၢ်သဘျ့အမုၢ်နံၤတထံၣ်, တနီၤပဲာ်အၢပဲာ်သီ တနီၤတဲနံၤတဲအ့ တနီၤတဲလီၤမုၢ်လီၤဖးတၢ်, ဟဲထီၣ်အမျိုးမျိုးကလုာ်လုာ်လီၤ. ဟဲထီၣ်အမျိုးမျိုးလီၤ. တနီၤတဲဝဲကီၢ်သဘျ့န့ၢ်လံ, ဆီလီၤဒီးမ့ၢ်ဘဝါ ဆီလီၤဒီးအကွဲဧါ, ဂၤလံတထံၣ်ဘၣ်နီတဘျီန့ၣ် ယထံၣ်ဘၣ်ကလီၤလံအဘျီဝဲ, အတၢ်ဂ့ၢ်ဆၢထၢၣ်ဒီးယသးခုဒိၣ်မးလီၤ. လၢသုတၢ်ဂ့ၢ်ဆၢထၢၣ်ဆီၣ်ထွဲဝဲဒၣ် ကိးသူလ့ၤအသုးမုၢ်ဒိၣ်အံၤဒီး နဂဲၤတနီၤနီၤဒုန့ၣ် တၢ်သူၣ်ခုသးခုထွဲအခံတအိၣ်ဘၣ်. တနီၤဒုအိၣ်, တနီၤနီၤဟဲတဲဆဲးအဲၣ်ဒၣ်အိၣ်ဒံး, ဟဲတဲဆဲးအဲၣ်ဒၣ်အိၣ်ဒံး. ဒ်ယထံၣ်လ့ၣ်တဘ့ၣ်ရၤလီၤတၢ် တဲဝဲဒၣ်လၢသုးခိၣ်ကျၢၢ်နၢၤဒါမ့ၢ်အလဲၤထံၣ်လိာ်သးဒီး ယိၤအပဒိၣ်, ယိၤခိၣ်ယိၤနၢ်, လဲၤတ့ထီၣ်ဝဲ passport လၢ ပှၤကဟဲ, ပှၤကခီထံးခီကီၢ်, အဃိန့ၣ်မ့ၢ်အလီၤတံၢ်ဧါတလီၤတံၢ်ဧါသ့ၣ်ညါဘၣ်. မုၢ်မဆါတနံၤညါအံၤန့ၣ် တၢ်လံၣ်တၢ်လီ, တၢ်လံၣ်တၢ်လီအါမး, အဃိန့ၣ် computer တဖျၢၣ်န့ၣ် မၤဒၣ်သ့အမျိုးမျိုးလီၤ. Computer တဖျၢၣ်န့ၣ် မၤဒၣ်သ့အမျိုးမျိုးလီၤ, လၢတၢ်လံၣ်တၢ်လီအဖီခိၣ်. အဃိန့ၣ် ယဲဒုးမ့တမ့ၢ်လၢ ကီၢ်သူလ့ၤအပဒိၣ် statement ဟးထီၣ်ဘၣ်ဒီး မ့ၢ်တဒုးသ့ၣ်ညါထံဖိကီၢ်ဖိဒီးကမျၢၢ်ယိၤ လီဝါယတနာ်အီၤဘၣ်. ယထံၣ် passport ဆီၣ်ပာ်လီၤတၢ်တဘ့ၣ် ကဘၣ်မ့ၢ်ဝဲဒၣ်ကီၢ်သူလ့ၤအပဒိၣ်, ကိးသုးခိၣ်ကျၢၢ်ဧါ, တၢ်ဒီသဒၢဧါ, ကဘၣ်ထုးထီၣ်ဝဲဒၣ် ကဘၣ်ရၤလီၤဝဲဒၣ်, ကဘၣ်ထုးဒီး statement ဒီးကဘၣ်ရၤလီၤဝဲမး, ယနာ်အီၤလီၤနီၤ. မ့ၢ်တထုးထီၣ်ဝဲဘၣ်ဒီး ယတနာ်အီၤတၢ်ဘၣ်, ယတနာ်အီၤကြီတၢ်ညီညီဘၣ်. တုၤလၢယပာ်လီၤလံန့ၣ် နဘၣ်သ့ၣ်ညါယနာ်အီၤလံဝဲန့ၣ်, အလီၤတံၢ်လံဝဲန့ၣ်. မ့တမ့ၢ်ဘၣ်နကွၢ်လၢထံၣ်န့ၣ် တၢ်လံၣ်တၢ်လီလၢ လဲခိၣ်န့ၣ် ဟဲထီၣ်အမျိုးမျိုးလီၤ. Computer အတၢ်မၤဝဲန့ၣ် computer အတၢ်မၤ ယထံၣ်ထုးထီၣ်ဝဲဒၣ် passport ထုးထီၣ်ဝဲဒၣ် တၢ်ခီထံကီၢ်ကီၢ်လၢအသးမလဲၣ်. အဃိန့ၣ် ယဲဒုးန့ၣ် မ့တမ့ၢ်လၢကီၢ်သူလ့ၤအပဒိၣ်ပပှၢ် ထုးထီၣ် ဒီးရၤလီၤဝဲဒၣ်ဆူထံဖိကီၢ်ဖိဒီးကမျၢၢ် ဘၣ်ဒုးန့ၣ် လ့ၤတက့ၢ်ယတနာ်အီၤ. ယဲဒုးယတမ့ၢ်ပှၤလၢအနာ်တၢ်ညီကဒၣ်ဖိဘၣ်. တၢ်မၤဝဲအံၤန့ၣ် မုၢ်မဆါတနံၤညါ တၢ်လံၣ်တၢ်လီအါ အဃိန့ၣ် မ့ၢ်ဘၣ်ကွၢ်လၢ သုးက့လွံၢ်ဂၤတကပၤန့ၣ် ဒီးခိၣ်နၢ်တနီၤ ကဲဒိၣ်ကဲပှၢ်တ့ထီၣ်အံၤတ့ထီၣ်ဃီ, ဒ်သိးသုးခိၣ်ဖိလ့နီၤ အဝဲကလဲၤဘှီဒီးဟံၣ်တဖျၢၣ်လၢဘီတံၢ်န့ၣ် ကဘှီဒီးဝဲခံကတြၢ အမါအိၣ်တဂၤလၢကဘှီအါထီၣ်ဒီးဟံၣ်တဖျၢၣ်ဒီး ကမါအိၣ် အမါကအိၣ်ခံဂၤယိၤမးလီၤ. အဃိဒီးမ့ၢ်ဘၣ်ကွၢ်လၢသူၣ်ဒူ သုးမုၢ်သံၣ်ဘိန့ၣ် အိၣ်ဖှီၣ်အိၣ်ယာ် အိၣ်ဖှီၣ်အိၣ်ယာ် ဒုးန့ၢ်တၢ်လၢသုဝဲသ့ၣ်အဂီၢ်, ဘၣ်ဟ့ၣ်လီၤသးသမူလၢသုဝဲသ့ၣ်အဂီၢ် သုဝဲသ့ၣ်ဃီဒီးကဲဒိၣ်ကဲပှၢ်ဒီး ဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢလၢတၢ်ဖံးတၢ်မၤလၢမုၢ်ကျိၤဝဲၤကွာ်, ဘၣ်ဒီသဒၢဝဲမုၢ်ကျိၤဝဲၤကွာ်, မ့မ့ၢ်လၢသုဝဲသ့ၣ်ဃီန့ၣ် ပကတဲဒ်လဲၣ်န့ၣ် ကဲဒိၣ်ကဲပှၢ်ဒီး ဖိမါအီၣ်တလၢအီၣ်တလီၢ် မ့မ့ၢ်လၢ ခိၣ်နၢ်န့ၣ် တနီၤလီၤနီၤ, တနီၤန့ၣ်သုကသ့ၣ်ညါထွဲလီၤ. ပတတဲခိၣ်နၢ်ခဲလၢာ်ဘၣ်, ပတတဲခိၣ်နၢ်ခဲလၢာ်ဘၣ်, ပတဲတနီၤလီၤ. ဒီးပတဲတနီၤန့ၣ် သုကထံၣ်ဒီးသုကသ့ၣ်ညါဘၣ်လီၤ. ခိၣ်နၢ်မတၤတကလုာ်လဲၣ်, ခိၣ်နၢ်မတၤတဂၤလဲၣ် လၢအကဲဒိၣ်ကဲပှၢ်ဒီး ခဲကနံၣ်န့ၣ် နက့ၤယဲမဲာ်သ့ၣ်မံၤခ့မဲာ်သ့ၣ်မံၤထါန့ၣ် လၢကါကယီၢ်ဘၣ်နၤ, ခိၣ်နၢ်တဂၤန့ၣ် အကါအိၣ်ခံခိၣ်သၢခိၣ်, မါတခိၣ်ဖိတခိၣ် ဝၤတခိၣ်လီၤ. အဃိန့ၣ်မ့ၢ်ကွၢ်ပှၤသုးဖိန့ၣ် ဘၣ်ထုးအီၤမိၢ်ကံၢ်ထိလီၤ. ဘၣ်ဒီသဒၢသုဝဲသ့ၣ် လၢအဒၢးဒီးကရၢန့ၣ် ဒၢးကတၢၢ်ဒုး, လၢအဖှီၣ်ဒုးန့ၣ်ဖှီၣ်ကလီၤ, လၢအကဲဒိၣ်ကရၢန့ၣ်ကဲဒိၣ်ကလီၤ. နကွၢ်ဒ်သိးသုးရ့ၣ်ဆံတုၤန့ၣ် ဒၢးကတၢၢ်ဒုး ဒီသဒၢ ထံဖိကီၢ်ဖိဒီးကမျၢၢ်ကတၢၢ်ဒုး, ဒီးပဒိၣ်တဒူၣ်အီၤယီၤလီၤ. ထုးအတၢ်ခိတၢ်သွဲ ထုးအတၢ်ခိတၢ်သွဲ အပှ့ၤဒိၣ်အကလံၤဒိၣ်, ပှၤကညီတဂၤဒီးထုး တကထိဒွးယၤ, မ့ၢ်ဒီး ဂဲၤန့ၣ်နီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် လၢတနီၤန့ၣ်ဖှီၣ်, တနီၤန့ၣ်ကဲဒိၣ်, မ့မ့ၢ်သူၣ်ဒူဒုန့ၣ် ပတတဲလၢၤဘၣ်. မ့မ့ၢ်သူၣ်ဒူဒု ပတတဲလၢၤဘၣ်. မ့မ့ၢ်ပှၤသုးဖိဒု ပတတဲလၢၤဘၣ်. အတၢ်ဖှီၣ်တၢ်ယာ်န့ၣ် လၢညါပျ့ၤပျ့ၤလီၤ. တမ့ၢ်ခဲအံၤလၢၤဘၣ်. တမ့ၢ်လၢခိၣ်နၢ်ခဲအံၤတစိၤဘၣ်. ခိၣ်နၢ်လၢညါတစိၤန့ၣ်ကဒ်န့ၣ်လီၤ. ခိၣ်နၢ်လၢညါတစိၤန့ၣ်က့ ဒ်န့ၣ်လီၤ. လၢအဖှီၣ်ဒီးအဖှီၣ်, လၢအကဲဒိၣ်ဒီးကဲဒိၣ်လီၤ. အဃိန့ၣ် တၢ်ပၢၢ်ဆၢမၤနၢၤန့ၣ် ကတ့လၢကျဲမတၤလဲၣ်. တမ့ၢ်တၢ်ထဲသိးတုၤသိး, နဒိးကိးသးလၢတၢ်ပၢၢ်ဆၢ ဘၣ်ဆၣ်န့ၣ်ကတၢ်ဂ့ၤန့ၣ်တ့ၢ်ဒီးတဲလၢၤဘၣ်. ပှၤအါဂၤန့ၣ်သ့ၣ်ညါဝဲလီၤ. ပခိၣ်ပနၢ်လၢညါတၢ်ခဲအံၤန့ၣ် တမံၤန့ၣ်ကပခိၣ်ပနၢ်လၢညါဒုးကတမၤအီၤမုၢ်ကျိၤဝဲၤကွာ်, တမၤအီၤစံးဘှါယ့ဘၣ်. တအိၣ်ထီၣ်ဒီးအခီပနံၣ်, တအိၣ်ထီၣ်ဒီးမုၢ်ကျိၤဝဲၤကွာ်ဘၣ်တဘီလီၤ. အဃိန့ၣ်တဂီၤညါအံၤန့ၣ် တၢ်ကစီၣ်လၢ ယပာ်ဖျါန့ၣ်ဘၣ်ထွဲလၢလုၢ်ဒိၣ်စိကီၢ်ဆၣ်နီၤ, အဝဲန့ၣ် ယမၤလီၤတံၢ်လီၤမံက့ၤဘၣ်ထွဲလၢလုၢ်ဒိၣ်စိကီၢ်ဆၣ်အီၤ, လၢ ပကတဲဒ်လဲၣ်န့ၣ် ကဘီယူၤဟဲခးလီၤတၢ်, တၢ်ဘၣ်ဒိဘၣ်ထံးဒုး ဘၣ်ဒိဘၣ်ထံးဖးဒိၣ်ညါ, ဘၣ်ဆၣ်န့ၣ်က့ ယဒုးသ့ၣ်ညါက့ၤတၢ်ကစီၣ်လီၤတံၢ်လီၤမံလီၤနီၤ, ပှၤအဘၣ်ဒိန့ၣ်ဃိးဂၤ အကျါ ဘၣ်ဃးဒီးပိာ်ခွါတဂၤ, လၢ ပှၤသံဂၤန့ၣ် သံဝဲဒၣ်ဖိသၣ် 2 နံၣ်တဂၤနီၤ, အန့ၣ်မ့ၢ်ဒၣ်တၢ်ကစီၣ်ဒုးသ့ၣ်ညါလီၤတံၢ်လီၤမံကတုၤလီၤနီၤ, ကဲတၢ်ဘျုးဒိၣ်မးလီၤနီၤ, ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.